လၢအဂ့ၤ, နံၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်ကိးဒံကိးဂၤဒဲး, အိၣ်လၢကီၢ်ချၢဂ့ၤ, အိၣ်လၢယိၤကီၢ်ဂ့ၤ, အိၣ်လၢတၢ်လီၢ်ကိးပူၤဒဲးနီၤ, ဆၢဂ့ၤဆၢဝါသုလၢမ်ခရံာ်အိၣ်ဖျဲၣ် ကဟဲကၠီၣ်သုလၢတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်သူၣ်ဖှံသးညီဒီး ဟံၣ်ဘုဃီပၢၤ ဒီးတၢ်တဟါဒီး ယကဟဲတဲဒၣ်သုလၢ အဝဲဒၣ်ဂုၢ်သူၣ်ပူၤဒီးကၠီၤသးဂ့ၤနီၤ, ဂုၢ်သူၣ်ပူၤဒီးကၠီၤသးဂ့ၤ တဲဒၣ်, တချုးလၢလဲၤလၢတၢ်ဃဲၤပူၤဒံးဘၣ်ဒီး အဲၣ်ဒိးတဲတစဲးဖိဒီးဒ်အံၤလီၤ. မုၢ်ဂၤနီၢ်ကၠီ မုၢ်ဂၤဖါတံၢ်ဒီး ဒီပုၢ်ဒီဝဲၢ်သ့ၣ်ဒီး ဟ့ၣ်ဂံၢ်ဘါလၢ like စ့အီၤ, share စ့အီၤနီၤ, ဒီးအဝဲဒၣ် subscribe စ့အီၤယဲနီၤ, အဝဲဒၣ်ဒီးယစံးဘျုးစံးဖှိၣ်ဘၣ်ပှၤလၢ subscribe စ့အီၤယဲနီၤ, တၢ်ဘျုးဖးဒိၣ်က့နီၤ, ပှၤလၢဟ့ၣ်ဂံၢ်ဘါယၤလၢ subscribe သ့ၣ်တဖၣ် တၢ်ဘျုးအါက့လီၤ. ဒီးပှၤလၢကနၣ်ဘၣ်ယတၢ်ဃဲၤပူဖိအံၤဒီး ပှၤလၢတ subscribe ဘၣ်ဒံးသ့ၣ်တဖၣ်န့ၣ်ဒီး မ်ကဆီလီၤဘၣ်စုမုၢ်ကျိၣ်ဖိနီတဘိ, subscribe နီတဖျၢၣ်သ့ၣ်ဒီး, ဒီး like ဒီး share စ့လိာ်သးဒီး ဒ်သိးပှၤဂၤကနၢ်ဟူဘၣ် ကသ့ၣ်ညါဒၣ်ဝဲအဂီၢ်န့ၣ်ဒီး ဒီပုၢ်ဒီဝဲၢ်ဒီးဝံသးစူၤဒီး ဒီးသုမ့ၢ် like စ့ share စ့ဒီး အကဲပတဲတၢ်ဃဲၤပူသ့ၣ် ပသူၣ်ကဆူၣ်သးကဆူၣ်ဒီးဝဲဒီး က့ဒီး တၢ်ဘျုးတၢ်ဖှိၣ်ကိးဒံကိးဂၤဒဲး ပှၤလၢ subscribe ယ YouTube channel တဖျၢၣ်အံၤဒီး ကညီ short story ဒီး နလဲၤဆီလီၤကညီ short story ဒီးဖျါထီၣ်လီၤဒီး ဝံသးစူၤဒီးဟ့ၣ်ဂံၢ်ဘါစၢၤဒီး ဒီပုၢ်ဒီဝဲၢ် ဟဲတဲယၤအိၣ်ဒီးတနီၤဒီး တဲဝဲဒၣ် ဘၣ်မနုၤအဃိ နတတဲမီၤဆိသ့ၣ် ဒ်သိး အဝဲ တၢ်အူတၢ်ပီ ပှၤအိၣ်ဒီးတၢ်အူတၢ်ပီ တၢ်ဝံတၢ်နါ ဒ်သိးတၢ်တဲလီၤပျံၤသ့ၣ်တဖၣ်န့ၣ်လီၤဒီး ပှၤတၢ်သ့ၣ်တဖၣ်န့ၣ် ဒ်ယဃုတဘၣ်ဒံးဘၣ်နီၤ ဒီပုၢ်ဒီဝဲၢ် ဒီးကဲဒီး ကတဲဆိပူလၢ အဝဲယဃုဘၣ်သ့ၣ်တဖၣ်န့ၣ်ဒီး တၢ်ဒိကနၣ်ဘၣ်လၢတၢ်သးစူၤကိးဂၤဒဲးဒီး okay ဒီး ပကလဲၤလၢယတၢ်ဃဲၤပူလီၤဒီး တၢ်တဲဒိတဲစိၤဝဲဒၣ်လၢယီၢ်လၢပျၢၤတဘျီဒီး အဝဲဒၣ်ပူၤကွံာ်ဒုး အနံၣ်တဘျုးဆံဘျုးကယၤ တဲဝဲဒၣ် အိၣ်လၢအနံၣ်လၢကထိကထိဂၤသ့ၣ်ဆိကမိၣ်ဒီး အဝဲဒၣ်တၢ်စံးဝဲဒၣ်လၢ စီၤပၤဝဲတဂၤဒီး စီၤပၤတဂၤန့ၣ် ပှၤ ပၢထံပၢကီၢ်ဒီး ပှၤမံၤဟူထီၣ်သါလီၤဒီး တဲဒၣ် စီၤပၤတဂၤမ့ၢ်ပှၤလၢအကူၣ်ဘၣ်ကူၣ်သ့တဲဝဲဒၣ် ဒီး တၢ်လၢအဝဲနၢ်ဟူဝဲတမံၤလၢ်လၢ်န့ၣ် တဲဝဲဒၣ် ပှၤတအိၣ်ဘၣ်လၢအနၢ်ကုပူၤ ဒီးလၢအတၢ်သ့တၢ်ဘၣ်အကျါန့ၣ် နီတစဲးဘၣ်ဒီးတဲဝဲ လၢအနၢ်ဟူဝဲန့ၣ် အတဲဝဲအမၤဝဲသ့ကိးခါဒဲးလီၤတဲဝဲဒၣ် နၢ်ဟူလၢကလံၤကျါမ့ၢ်ဂ့ၤ လၢအဝဲ ပှၤတဲဝဲဒၣ်လၢနၢ်ဟူလၢနၢ်ကုသ့ၣ်မ့ၢ်ဂ့ၤဒီး အဝဲမၤဝဲသ့ခဲလၢာ်လီၤတဲဒၣ် ဘၣ်တၢ်တဲဝဲလၢစီၤပၤတဂၤအံၤန့ၣ် တဲဝဲဒၣ် နာ်က့န့ၣ် တဲဝဲဒၣ် စီၤပၤတဂၤအံၤန့ၣ် အိၣ်ဒီးလုၢ်အလၢ်တခါဒီး တဲဝဲဒၣ် ပှၤလုၢ်အလၢ်တခါအံၤဒုးလီၤဆီဒီး တဲဝဲဒၣ် နာ်က့န့ၣ် အဝဲဒၣ်ကိးမုၢ်နံၤဒဲးန့ၣ် အီၣ်တၢ်န့ၣ် တဲဝဲဒၣ် ဖဲအအီၣ်တၢ်ပှၤလဲၤပာ်လီၤန့ၢ်တၢ်အီၣ်တၢ်အီ ဂီၤတၢ်အီၣ်မ့ၢ်ဂ့ၤ ဟါတၢ်အီၣ်မ့ၢ်ဂ့ၤဒီး အဝဲဒၣ်အီၣ်တၢ်ဝံၤအခါဖဲ ပှၤသဲက့ၤတၢ်ဂ့ၤတၢ် ပှၤသ့ကစီက့ၤ တၢ်အီၣ်တၢ်အီအခွါသ့ၣ်တဖၣ်န့ၣ်ဒီး ဝံၤအလီၢ်ခံန့ၣ်ဒီး ဒီးတၢ်တဲဝဲလၢ အဝဲန့ၣ်ကဘၣ်အီၣ်ဒံးတၢ်အီၣ်တခါန့ၣ် တၢ်အီၣ်တခါန့ၣ်ဒုး အဝဲကဘၣ်မ့ၢ်ပှၤလၢအဝဲနၢ်အီၣ်သ့ ကကနးနးတဂၤလီၤ. အပျဲၢ်ခီၣ်ထံးနီၣ်ဂံၢ်တၢလီၤတဲဒၣ်န့ၣ် အဝဲဒၣ်နၢ်အီၣ်ပှၤတဂၤတဲဒၣ် အဝဲနၢ်အီၣ်ဝဲဒၣ်အပျဲၢ်တဂၤန့ၣ် ပှၤနၢ်အီၣ်ဝဲတုၤလီၤတီၤလီၤမူမူနီၢ်နီၢ်န့ၣ်တဲဝဲဒၣ် အပျဲၢ်တဂၤန့ၣ် ဘၣ်တၢ်ကိးလၢစီၤသးဂ့ၤ တဲဝဲဒၣ်စီၤသးဂ့ၤ တမ့ၢ်အဝဲစီၤသးဂ့ၤလၢအဝဲ အန့ၣ် FT တဲဝဲတဂၤန့ၣ်ဘၣ်နီၤ အဝဲစီၤသးဂ့ၤတဂၤဒၣ်နီၤ ဝံသးစူၤဒီး ဒီပုၢ်ဒီဝဲၢ်ဒီး ပှၤမံၤလီၤပျိၢ်လိာ်သးဒီး မၤတဘၣ်ဘၣ်ဒီး ပှၤစီၤပၤပျဲၢ်စီၤသးဂ့ၤတဂၤန့ၣ် တဲဝဲဒၣ် ဖဲစီၤပၤအီၣ်တၢ်ဝံၤအခါန့ၣ် တဲဒၣ်အဝဲ ဖဲပှၤလီၤမၢ်ကွံာ်ခဲလၢာ်ကစီဝံၤန့ၣ် တဲဒၣ်စီၤပၤအီၣ်တၢ်ဝံၤအခါန့ၣ် တဲဝဲ အဝဲဘၣ်ဟဲကၠီၣ်တဲဝဲဒၣ်စီၤပၤတၢ်အီၣ်တခွး လၢအအိၣ်လၢလီၢ်ခီပူၤန့ၣ် တဲဒၣ် နာ်က့အဝဲဒၣ် တအိးထီၣ်ကွၢ်ယဲၢ်ဘၣ်, တသ့ၣ်ညါဝဲယဲၢ်ဘၣ်လၢ လီၢ်ခီတခါအံၤ အကိာ်ပူၤန့ၣ် အိၣ်ဒီးမနုၤမနုၤန့ၣ် အဝဲတသ့ၣ်ညါဘၣ်တဲဒၣ်. ပှၤဝဲစီၤပၤန့ၣ်မၤဝဲတနံၤနံၤတသီသီ တနံၤနံၤတသီသီဒီး ဒီးစီၤသးဂ့ၤဒီး အဝဲအပျဲၢ်ခီၣ်ထံးတဂၤန့ၣ် အလဲၤဟ့ၣ်ဒုးအီၣ်တၢ်အီၣ် ကိးဘျီဒဲးတဲဝဲ တၢ်တဲဝဲဒၣ်ဘၣ်တနံၤတခီန့ၣ် တဲဝဲဒၣ် ပှၤ ဖဲစီၤပၤအီၣ်တၢ်ဝံၤအခါန့ၣ် တဲဒၣ် အပျဲၢ်သးစၢၢ်ဖိစီၤသးဂ့ၤတဂၤအံၤန့ၣ် တဲဝဲဒၣ် စီၤပၤတဂၤအံၤဒီး အီၣ်တၢ်တခါအံၤဒီး လၢလီၢ်ခီကိာ်ပူၤန့ၣ် မ့ၢ်မနုၤအိၣ်လၢၤဒီး ယဘၣ်သးသ့ၣ်ညါတဲဝဲဒၣ်. ဝဲဖဲန့ၣ်တဘျီန့ၣ်ဒီး အဝဲဒၣ်လဲၤနုာ်လၢဒၢးခါဖိတဖျၢၣ်ဒီးပူၤန့ၣ်ဒီး အဝဲကးတံၢ်အခံလၢကြၢးသ့ၣ် မိၢ်မိၢ်နီၢ်နီၢ်န့ၣ် ဒ်သိးပှၤတထံၣ်ဘၣ်အသိးန့ၣ်ဒီး အဝဲကုၢ်ထီၣ်ကွၢ်လီၢ်ခီတဘ့ၣ်အကိာ်ပူၤန့ၣ် အိၣ်ကစၢ်ကျီဘီတဲဝဲ အအိၣ်ဒီးဂုၢ်ဝါတဘိတဲဝဲ ဂုၢ်ဝါဂုၢ်သူပူၤတဲဒၣ်. အဃိန့ၣ် ပှၤတုၤလီၤ အဝဲကုၢ်ထီၣ်ဝံၤန့ၣ် ဒၢမူဒီးပှၤန့ၣ် ဂုၢ်တဘိန့ၣ် အတမူဘၣ်ဘၣ် အသံလံဒီး အတမူဘၣ် အသံလံဂုၢ်တဘိန့ၣ် ပှၤဒၢမူဒၢဆှၢတဲဝဲဒၣ် ဘၣ်သးအီၣ်လဲၤလၢ်တဲဝဲ ပှၤအပှ့ၤသးထဲသူထဲသးတန့ၢ်လၢၤဘၣ်တဲ. ထဲန့ၣ်တဘျီန့ၣ်ဒီး စီၤသးဂ့ၤဝဲန့ၣ် အဝဲကိးဝဲဒၣ် အဝဲဂုၢ်န့ၣ် ကိးဒၣ်ဝဲအညၣ်တစဲးဖိဘျီ အကစၢ်အီၣ်ဝဲဒၣ်ဒီး တၢ်တဲဝဲဖဲအဝဲအီၣ်ဝဲအခါန့ၣ် တဲဝဲ ပှၤဝဲတူၢ်ဝဲတၢ်လီၤတိၢ်လီၤဆီလံဒီး တဲဝဲဒၣ် ပှၤဝဲ ဖဲအဝဲအီၣ်ဝံၤန့ၣ် တဲဝဲဒၣ် အနၢ်ဟူဝဲတၢ်ကတိၤတၢ်သီၣ်ဒံဒူဒံဒူဒံဒူန့ၣ် တဲဒၣ် အဝဲဆိကမိၣ်မ့ၢ်မနုၤဂၤသီၣ်လဲၣ်ဒီး အဝဲလူၤကွၢ်ဝဲတထံၣ်ပှၤနီတဂၤဘၣ်. ဒီးအဝဲကွၢ်ကၠိအဆူ အဝဲတဂၤဘီဒီး လၢပဲတြီခိၣ်ဘီန့ၣ် အဝဲထံၣ်လၢထိၣ်ဖှံးဖိအိၣ်လၢ အိၣ်လၢတသ့ၣ်ခံန့ၣ်ဒီး အတဲသကိးတၢ်ဒံဒူဒံဒူဒံဒူဒီး စးထီၣ်မုၢ်နံၤ တနံၤန့ၣ်ဒီး ခါဆူညါန့ၣ် တဲဒၣ် စီၤသးဂ့ၤတဲဒၣ် ခီဖျိလၢအီၣ်ဘၣ်ဂုၢ်သူပူၤဂုၢ်ဝါတဘိန့ၣ် အညၣ်ဘျီဒုန့ၣ် အဝဲနၢ်ပၢၢ်ဝဲဒၣ်ဆၣ်ဖိကီၢ်ဖိလၢတဲဒၣ်န့ၣ် မ့ၢ်ထွံၣ်ဧါ ထိးဧါ ကဆီဧါ ကျိၣ်ဧါ တၢ်ဧါ အဝဲ ခါမ့ၢ်တၢ်ဖိတၢ်ဃၢ် အမံၤထီၣ်လၢဆၣ်ဖိကီၢ်ဖိန့ၣ် အဝဲနၢ်ပၢၢ်ဝဲကျိၣ်ကိးခါဒဲးတဲဝဲဒၣ်. ဖဲန့ၣ်ဘျီန့ၣ်ဒီး ထဲန့ၣ်ဘျီန့ၣ်ဒီး အိၣ်ဝဲဒၣ် အိၣ်က့ၤဝဲတနံၤနံၤတသီသီ တနံၤနံၤတသီသီ ဘၣ်တနံၤတခီန့ၣ် တဲဒၣ် စီၤပၤအမါန့ၣ် တဲဝဲ စီၤပၤအမါန့ၣ် ပှၤ ဒိၣ်ပိာ်မုၣ်န့ၣ်စဲယဲလီၤဒီး တၢ်လၢစီၤပၤန့ၣ် အမါဒိၣ်တၢ်ဂ့ၤလီၤဒီး ပှၤတဲဝဲ အပသံးလံဒိၣ်ပှ့ၤဒိၣ်လၢအဲၣ်ဝဲဒိၣ်ကတၢၢ်လီၤစူၢ်လီၤကစဲးတဘိန့ၣ် တဲဝဲ အတၢ်လီၤမၢ်လီၤ တဲဝဲ. ပှၤတၢ်လီၤမၢ်ဘျီဒုန့ၣ် အဝဲဒၣ် ဆိကမိၣ်ဝဲလၢစီၤသးဂ့ၤလီၤတဲဝဲ, ဆိကမိၣ်ဝဲန့ၣ် အခီပညီယဲလဲၣ်ဒီး ကစီၤပၤန့ၣ် နၢ်အီၣ်အပျဲၢ်တုၤလီၤတီၤလီၤန့ၣ် အိၣ်တဂၤလီၤ. ပှၤလၢဟဲနုာ်ဟံၣ်ပူၤလၢစီၤပၤအလီၢ်ဒီး ဒီးပှၤမုၣ်အလီၢ်သ့ၣ်န့ၣ် အိၣ်ဒီး အပျဲၢ်စီၤသးဂ့ၤတဂၤလီၤ တဲဝဲဒၣ်. ခီဖျိလၢစီၤသးဂ့ၤန့ၣ် န့ၢ်ဘၣ်တၢ်ခွဲးတၢ်ယာ်လၢ ဟံၣ်ပူၤဒီတဖျၢၣ်ညါန့ၣ်အဃိန့ၣ် ဒီပူၤဒီတဖျၢၣ်ညါန့ၣ် အကစၢ်ပၢဝဲတဂၤလီၤ ယန့ၣ်မး, အဝဲန့ၣ် ပှၤဟ့ၣ်လီၤတၢ်ခွဲးတၢ်ယာ်တဂၤလီၤ ယန့ၣ်. အဃိန့ၣ် ဒီပှၤမုၣ်န့ၣ် အတဲဝဲလၢစီၤသးဂ့ၤန့ၣ် ဟံးအပသံးလီၤ. ထဲန့ၣ်ဘျီန့ၣ်ဒီး စီၤပၤတဂၤန့ၣ် အကိးဂီၤစီၤသးဂ့ၤန့ၣ်, တဲကဲပျဲၢ်ဖိ, ဟဲလၢယအိၣ်တထံၣ်. ပှၤစီၤသးဂ့ၤန့ၣ် လဲၤလီၤလံ. ယူးယီၣ်ပာ်ကဲကၠီလံစီၤပၤ မူမူနီၢ်နီၢ် ဘူၣ်ဒီးဘါထီၣ်ဝဲကးတကးနးနးဘျီန့ၣ်, ဘၣ်လဲၤတၢ်ဒိၣ်ကစၢ်စီၤပၤဒီးကိးထံၣ်သါ, ဒီးစီၤပၤန့ၣ်တဲဝဲဒၣ် ကဲ ပျဲၢ်ဖိ စီၤသးဂ့ၤ တဲဝဲ, နၤတဂၤအံၤ တဲဒၣ်သးနၢ်အီၣ်နၤတုၤလီၤတီၤလီၤ မ့ၢ်နမ့ၢ်ပှၤတဂၤလၢကဒုလီၤတံၢ်ဒီး ပှၤတဂၤလၢယနၢ်အီၣ် မူမူနီၢ်နီၢ်တဂၤလီၤ. ဘၣ်မနုၤအဃိလၢနကဘၣ်ဟုၣ်ဝဲဒၣ်နီၢ်ပၤမုၣ်အပသံးထူ လံဒိၣ်ပှ့ၤဒိၣ်တဘိန့ၣ်လဲၣ်. ဒီးဖဲန့ၣ်အခါန့ၣ်ဒီး စီၤသးဂ့ၤန့ၣ် အပျဲၢ်ဖိစီၤသးဂ့ၤန့ၣ် တဲဝဲဒၣ်ကစၢ်စီၤပၤ တဲဝဲ သးတမ့ၢ်လၢသးဟံးဘၣ် တဲဝဲ, ဒီးအတၢ်လီၤမၢ်ဒ်လဲၣ်ဒ်လဲၣ်ဒီး သးတသ့ၣ်ညါဘၣ် တဲ တမ့ၢ်လၢသးဟံးဘၣ် တဲဝဲ. တဲဝဲ ပှၤအိၣ်ဖဲန့ၣ် အိၣ်ဒၣ်နၤတဂၤလီၤ တဲ ပှၤလၢ ပနၢ်အီၣ် သးနၢ်အီၣ်ဒိၣ်ကတၢၢ်န့ၣ် အိၣ်ဒၣ်နၤတဂၤလီၤ. နာ်က့န့ၣ် သးကစံၣ်ညီၣ်နၤလၢတၢ်သံလီၤ တဲဝဲဒၣ်. နဃုက့ၤပသံးတဘိန့ၣ်မ့ၢ်ဘၣ်န့ၣ် သးကပာ်မူနၤဒံး, နဃုမ့ၢ်တဘၣ်ဘၣ်န့ၣ် သးကစံၣ်ညီၣ်နၤတုၤလၢတၢ်သံလီၤ တဲဝဲဒၣ်. ဒီးစီၤပၤန့ၣ် မၢအဟးထီၣ်ကွံာ်တဘျီဃီလီၤ တဲဝဲဒၣ်. ဒီးဖဲန့ၣ် ပှၤစီၤသးဂ့ၤန့ၣ် ပှၤသူၣ်ဆိးသးဆိး သူၣ်ဘၣ်ဒိသးဘၣ်ဒိလံဒီး အဝဲတမ့ၢ်အဝဲဟုၣ်ဝဲဒီး အဝဲတမၢဝဲဒီး အဝဲတဟုၣ်ဝဲဘၣ်ဒီး ပှၤဖဲန့ၣ်ဘျီန့ၣ် စီၤသးဂ့ၤဟးထီၣ် လၢစီၤပၤမဲာ်ညါလံ တဲဒၣ်, တဲဒၣ် အဝဲ စီၤပၤမ့ၢ်အဃုဂ့ၤ ပသဲးထူန့ၣ်လီၤ. အဝဲဃုဝဲတဘၣ်ဒီး တၢ်ကမၤသံအီၤလီၤ. ဖဲန့ၣ်အခါန့ၣ် တဲဒၣ် အဝဲဟးဝဲဒၣ်လၢတၢ်ကိၢ်ကျါ တၢ်ခုၣ်ကျါ သ့ၣ်ခီၣ်ထံး ဝၣ်ခီၣ်ထံးဧါနီၤ, ဘၣ်တနံၤတခီန့ၣ် တဲဒၣ် ဘၣ်တနံၤန့ၣ် တဲဝဲ အဝဲလဲၤဝဲဒၣ်လၢ နီၢ်ဘၣ်မုၣ်အဖီကရၢပူၤန့ၣ် တဲဒၣ် အကစၢ်ဆ့ၣ်နီၤကနၣ်တၢ်ယီၢ်ခီယီၢ်ခီ, ဒီးကဲဒၣ်ဒီး အဝဲကပူၤဖျဲးတၢ်အဂီၢ်န့ၣ် အဝဲကဘၣ်မၤဒ်လဲၣ် တဲဒၣ်, ဒီးတၢ်မၤစၢၤတအိၣ်နီတမံၤဘၣ် တဲဒၣ်, တၢ်ကဘၣ်မၤစၢၤလီၤသးသးဒ်လဲၣ်ဒီး, ဒီးဖဲအဝဲဆိကမိၣ်ဒၣ်တကီၢ်ခါန့ၣ် တဲဝဲဒၣ် အဝဲထံၣ်ဝဲဃုာ်ဝဲဒၣ် အဝဲထံၣ်ဝဲဒၣ်လၢထိၣ်ဒ့ၣ်ခံဘ့ၣ်န့ၣ် တဲဒၣ်, ထံၣ်ဝဲဒၣ်ထိၣ်ဒ့ၣ်ခံဘ့ၣ်ဧါ ထံၣ်ဝဲဒၣ်ထိၣ်ဒ့ၣ်တဒူၣ်န့ၣ် ကိးလွံၢ်ဘ့ၣ်ယဲၢ်ဘ့ၣ်အယါန့ၣ် တဲဝဲဒၣ် လၢတၢ်ဘှံးတၢ်ဘှီၣ်အပူၤန့ၣ် တဲဒၣ် အဝဲထိၣ်ဒ့ၣ်တကျးန့ၣ်မး အတဲလီၤဒ့ၣ်သးန့ၣ် တဲဒၣ် ပှၤဒ်သကိးသ့ၣ် တဲဒၣ် တနံၤညါအံၤန့ၣ် နသုလဲၤဃုအီၣ်ဆူၣ် လဲၤဃုအီၣ်ဆၣ်ဖဲလဲၣ်ဒီး, ဒီးလၢအကျါတဘ့ၣ်န့ၣ် တဲဒၣ် ပှၤတဲဝဲဒ်သကိးသ့ၣ် တဲဝဲ ပှၤခဲခဲန့ၣ် သးဃုအီၣ်ဆၣ်ဖဲထံဖိလိၣ်တခါအံၤဒီး တဲဝဲဒၣ် သးဟးဆီတရိၣ်အသးဆၣ်န့ၣ် တဲဝဲ သးယူၢ်လီၤဘၣ် လၢပသံးတဘိဒီး တဲဒၣ် ပှၤဘၣ်သးတမုာ်ဘၣ် တဲသးအိၣ်က့ၤတမုာ်ဘၣ် တဲသးဟၢဖၢန့ၣ် အဃၢဃၢ တဲဝဲဒၣ် ပသံးတဘိဖးဒိၣ်ဘိညါ တဲဝဲဒၣ် ဘၣ်သးတူၢ်တမုာ်လၢၤဘၣ်န့ၣ် တဲဒၣ် ပှၤ သးတူၢ်တၢ်ကိးတၢ်တကဲလၢၤဘၣ် တဲသးမ့ၢ်သံတဂ့ၤဒီး တဲဒၣ်သကိးတကျါန့ၣ်ဒီး, ဒီးထဲန့ၣ်တဘျီန့ၣ် ကစီၤပၤဖိ ကစီၤပၤအပျဲၢ် ကၠီသးဂ့ၤလၢအဆ့ၣ်နီၤဖဲဖီကရၢၢ်ပူၤတဂၤန့ၣ် အဝဲနၢ်ဟူဝဲဒၣ်ဒီး အဝဲဒိကနၣ်လီၤတံၢ်ဝဲဒၣ် လၢထိၣ်ဒ့ၣ်တဘ့ၣ်န့ၣ် ထိၣ်ဒ့ၣ်တကျါန့ၣ် အတဲဒၣ်န့ၣ်ဒီး အဝဲကွၢ်နီၣ်ဃါဃဲၣ်ထိၣ်ဒ့ၣ်မ့ၢ်လၢအတဲဝဲသးယူၢ်လီၤဘၣ်ပသံးတဘိန့ၣ်ဒီး, ဖဲန့ၣ်တဘျီန့ၣ်ဒီး ကၠီသးဂ့ၤန့ၣ် လဲၤဃုထီၣ်ဝဲ ထိၣ်ဒ့ၣ်အဆူးအဆၣ်ဘျီဒီး လဲၤဟ့ၣ်ဒုးအီၣ်ဝဲအဆၣ် ဘျီဒီး အဝဲဟံးထီၣ်ဝဲ ထိၣ်ဒ့ၣ်တဘ့ၣ်လၢအယူၢ်လီၤပသံးန့ၣ်ဘျီဒီး အဝဲက့ၤ ဟံးထီၣ်ဝဲဝံၤဒီး အဝဲက့ၤ စံၣ်ဃီၤဝဲဒၣ်လၢ ပှၤဖီအီၣ်တ့ၤအီၣ်တၢ်လီၢ်ဘျီဒီး က့ၤတဲလၢပှၤဖီအီၣ်တၢ်တဂၤန့ၣ် တဲဒၣ် ကဲဒိးသံလီၤထိၣ်ဒ့ၣ်တဘ့ၣ်အံၤ တဲဝဲ, ဒီးအဝဲ ဖီထီၣ်ဒီးလဲၤဟ့ၣ်ဒုးအီၣ်စီၤပၤ တဲဝဲ. ဖဲန့ၣ်ပှၤဒိးသံဝဲထိၣ်ဒ့ၣ်တဘ့ၣ်န့ၣ်ဘျီဒီး တၢ်တဲဝဲဒၣ်လၢပှၤဖီတၢ်ဖိန့ၣ် ဖဲအဒိးသံဝဲဒၣ် ထိၣ်ဒ့ၣ်တဘ့ၣ်အခါန့ၣ် ဝဲဒၣ် အဝဲဒၣ် ထဲးဝဲအဆူၣ်အဒ့ ခဲလၢာ်ခဲဆ့လဲၤဒၣ်မ့ၣ်အူသ့ၣ်ဝံၤဘျီဒီး အကစၢ်ကကုၢ်ထီၣ်ကွၢ်ဝဲ ကဖှဲးသ့ၣ်ဖးဘၣ်အံၤဖဲန့ၣ်ဒီး ဖဲအဝဲဖှဲးသ့ၣ်ဖးဖဲအခါန့ၣ် ဝဲထံၣ်ဝဲဒၣ်လၢပသံးတဘိဒီး ပသံးထူတဘိလၢ နီၢ်ဘီမုၣ်အပသံးလၢလီၤမၢ်တဘိန့ၣ်ဒီး ယဆိကမိၣ်န့ၣ် အတၢ်ဖီၣ်တၢ်လဲၤတၢ်န့ၣ် အဝဲအတၢ်လီၤတဲာ်ဘျီဒီး အတနီၣ်သးဘၣ်ယါန့ၣ်ဒီး ဖဲန့ၣ်ဘျီန့ၣ်ဒီး အပျဲၢ် စီၤပၤအပျဲၢ်ခီၣ်ထံးလၢအနၢ်ဝဲဒိၣ်ကတၢၢ်ကၠီသးဂ့ၤန့ၣ် အဝဲဟံးန့ၢ်ဝဲဒၣ်ပသံးတဘိန့ၣ် ဘျီဒီးအဝဲလဲၤဟ့ၣ်ဝဲဒၣ်စီၤပၤန့ၣ်လီၤ. ဒီးကစီၤပၤန့ၣ်ထံၣ်လီၤပသံးတဘိဘျီဒီး ထံၣ်လီၤပသံးတဘိဘျီဒီး ဝဲအဝဲထံၣ်လီၤက့ၤအတၢ်ကမၣ်ယဲဒီးစီၤပၤန့ၣ် တဲဝဲ နလဲၤဟံးန့ၢ် sorry ဒီး အကစၢ် စီၤပၤန့ၣ် သံကွၢ်အပျဲၢ်န့ၣ် တဲဝဲနလဲၤဟံးန့ၢ်ထိၣ်ဝဲ ပသံးတဘိအံၤဖဲလဲၣ်ဒီး ဒီးတဲဝဲဒၣ် ပသံးတဘိအံၤ သးထံၣ်န့ၣ်လၢထိၣ်ဒ့ၣ်အဟၢဖၢပူၤ တဲဝဲဒၣ် သးမ့ၢ်ပှၤဒိးသံထိၣ်ဒ့ၣ်တဘ့ၣ်ဘျီဒီး အဝဲပှၤထံၣ်န့ၣ် ပသံးတဘိန့ၣ်လၢအဟၢဖၢပူၤန့ၣ်လီၤဒီး ဖဲန့ၣ်တဘျီန့ၣ်ဒီး အဝဲဒၣ်ကစီၤပၤန့ၣ် ထံၣ်လီၤက့ၤအတၢ်ကမၣ်ဒီး လၢအထံၣ်ကမၣ်ဝဲဒၣ်လၢအပျဲၢ်ကၠီသးဂ့ၤန့ၣ်ဟံး အမါနီၢ်ဘီမုၣ်အပသံးတဘိန့ၣ်ဒီး အဃိန့ၣ် အဝဲဒၣ်ဃ့ပျၢ်က့ၤအတၢ်ကမၣ်လၢ အပျဲၢ်ဖိလၢအနၢ်ဝဲဒိၣ်ကတၢၢ်လၢကၠီသးဂ့ၤအမဲာ်ညါန့ၣ်လီၤဒီး အဃိန့ၣ် ကၠီသးဂ့ၤဒီး တပာ်တၢ်ကမၣ်တၢ်နီတမံၤဘၣ် ဒီး ခီဖျိလၢစီၤပၤတၢ်ဆိကမိၣ်ကမၣ်အဃိဒီး အဝဲတပာ်တၢ်ကမၣ်ဘၣ်ဒီး ဒီးစီၤပၤန့ၣ် တဲန့ၢ်ကၠီသးဂ့ၤန့ၣ် သးအၢၣ်လီၤဒီး တၢ်လၢနလိၣ်ဘၣ်န့ၣ် တဲဒၣ်ဃ့တဲဝဲ နဃ့သးဘီမုၢ်ဒီးသးဟ့ၣ်နၤ, နကဃ့တၢ်မနုၤလဲၣ်, သးကဟ့ၣ်နၤခဲလၢာ်လီၤ တဲဝဲဒၣ်. ဒီးထဲန့ၣ်တဘျီန့ၣ် ကၠီသးဂ့ၤန့ၣ်တဲဒၣ် အတဃ့တၢ်နီတမံၤဘၣ်. တဲဝဲ ကစၢ်စီၤပၤ သးတအဲၣ်ဒိးတၢ်နီတမံၤဘၣ်, ထူဖိလွဲဖိတၢ်ဘျၢမလဲ နထံလီၢ် နထံနကီၢ်နခိၣ်နဝ့ၢ် သးတလိၣ်ဘၣ်ဘၣ် တဲဝဲ, သးလိၣ်ဘၣ်ထဲတမံၤလၢကသ့ၣ်ဖိတဒုလီၤ တဲဝဲဒၣ်. ကစီၤပၤဒီးတဲဝဲ ကသ့ၣ်ဖိတဒုလီၤဒီး လိၣ်ဝဲလဲၣ်တဲဝဲ, ဒ့ခံဒုသဲဒုသ့လီၤတဲဝဲဒၣ်. ကၠီသးဂ့ၤဒီးတဲဝဲ သးကဟံးတဒုလီၤတဲဝဲ, သးကမၤတဒုလီၤတဲဝဲဒၣ်. ထဲတဘျီဒီး ကစီၤပၤဟ့ၣ်လီၤဝဲဝံၤဘျီဒီး ကၠီသးဂ့ၤဒီး အဟးဒီးဝဲဖဲကစီၤပၤအဝ့ၢ်ချၢန့ၣ်လီၤဒီး ဖဲကစီၤပၤဟ့ၣ်လီၤကသ့ၣ်ဝံၤဘျီဒီး အဝဲဟးထီၣ်လၢ ကစီၤပၤဒီချၢဘျီဒီး အဝဲစးထီၣ်လဲၤထီၣ်လီၤတဲဝဲဒၣ်. လဲၤဖဲလဲၣ်လဲၤဖဲလဲၣ်ဒီး သ့ၣ်ညါဘၣ် ကွၢ်လၢခိၣ်ကတိၤဒါကဒၢလီၤတဲဝဲ. အဝဲလဲၤလွဲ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 တဲဒၣ်, ဖဲအဝဲလဲၤတုၤဝဲလၢ တၢ်လီၢ်တတီၤန့ၣ်တဲဒၣ်, အအိၣ်ဒီးကမါဖိတဘ့ၣ်, ကမါဖိတဘ့ၣ်န့ၣ် တဲဝဲဒၣ်, အဝဲဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဘျီဒီး တစိၢ်ဖိန့ၣ် အထံၣ်ဝဲဒၣ်လၢအဝဲဒၣ် ယၣ်ဖိသဲဘိန့ၣ်, ယၣ်ဖိသဲဘိန့ၣ် တဲဒၣ် အအိၣ်ထီၣ်လၢ အဝဲဒၣ်လၢခိခိၣ်န့ၣ်လီၤ, လၢယဲသိး နီၣ်ကဆူးဒီး လၢနီၣ်ခိၣ်ဆံၣ်သ့ၣ်အကဆူးဒီးဘျီဒီး အက့ၤလီၤကဒါက့ၤလၢထံကျါတသ့ဘၣ်ဘျီဒီး ယၣ်ခံဘိသဲဘိန့ၣ် တဲလိာ်သးန့ၣ် တဲဝဲ, ပှၤဒ်သကွၢ်အီၤ ဒီပုၢ်ဝဲၢ်သ့ၣ်ဧၢ တဲဝဲ, ခဲခဲဒီး ပဘၣ်သးအီထံအီဒိၣ်ဒိၣ်မး တဲဝဲ, ဒီးပက့ၤလီၤတသ့ဘၣ် ပအိၣ်ဆၢထီၣ်ဂာ်ဖဲဖဲနီၣ်ခိၣ်ဆံၣ်ခါအံၤဘျီဒီး ပတၢ်ဟဲဝံအၢမးလဲၣ် တဲဒၣ်. တဲဒၣ်ပှၤလၢ မ့ၢ်မၤပူၤဖျဲးအီၤတဂၤဒီး ပှၤပတသးပ့ၤနီၣ်ဘျုးဘၣ် တဲဒၣ်. ဒီးတၢ်တဲဝဲဒၣ်လၢအဝဲဒၣ်ဖဲ အဝဲယၣ်ဖိသဲဘိန့ၣ် အဆိကမိၣ်တၢ်အခါန့ၣ်ဒီး အတဲထီၣ်တၢ်အခါန့ၣ်ဒီး တၢ်တဲဝဲလၢကစီၤပၤပျဲၢ်ဖိသၣ်ကၢၢ်ယဲသိး ကၠီသးဂ့ၤတဂၤဒီး အတၢ်နၢ်ဟူဝဲဒီး အတၢ်နၢ်ဟူဝဲဘျီဒီး အဝဲလဲၤဃီၤဝဲဒၣ်လၢယၣ်ဖိသဲဘိန့ၣ်အအိၣ်န့ၣ်ဒီး အဝဲ လဲၤထူဘ့ၣ်လီၤဝဲဘျီဒီး အကစၢ်လဲၤကွံာ်လီၤက့ၤဝဲဒၣ်လၢ အဝဲဒၣ် လၢကမါပူၤန့ၣ်ဒီး ဒီးယၣ်ဖိသဲဘိန့ၣ် ပှၤကွံာ်လီၤလၢထံကျိဘျီ အဝဲယူၤပျူၤလီၤမၢ်ကွံာ်တဲဝဲ, ကအိၣ်တမံးနံးခံမံးနံးဘျီဒီး အဟဲက့ၤပၢၢ်ထီၣ်က့ၤဒၣ်န့ၣ်, အဟဲက့ၤပၢၢ်ထီၣ်က့ၤဒၣ်အံၤဘျီဒီး အဝဲတဲဘၣ် ကၠီသးဂ့ၤန့ၣ် တဲဝဲဒၣ် တၢ်ဘျုးလီၤခွါဧၢ တဲဝဲဒၣ် ပှၤကညီဧၢ တဲဝဲ, ခီဖျိလၢနသူၣ်ဂ့ၤသးဝါတဲဝဲ, နမၤစၢၤပှၤ တဲဝဲဒၣ်အဃိန့ၣ် တဲဒၣ် တၢ်လၢနလိၣ်ဘၣ်ဒီးယုာ်ထီၣ်ဘၣ် တဲဒၣ်, ဒီးဖဲအသ့န့ၣ် သးကမၤစၢၤနၤ တဲဒၣ်နဘျုးနဖှိၣ်န့ၣ် သးတသးပ့ၤနီၣ် သးတသးပ့ၤနီၣ်နီတဘျီဘၣ် တဲဝဲဒၣ်. ဒီးထဲန့ၣ်တဘျီန့ၣ်ဒီး ယၣ်ဖိသဲဘိန့ၣ် အယူၤလီၤက့ၤလၢထံကျါန့ၣ်ဒီး ဒီးကၠီသးဂ့ၤဝဲဒၣ်ဒီး မၤတဘၣ်ဘၣ် အဝဲဒၣ်န့ၣ် အတၢ်လဲၤဒီးကတၢၢ်ဒံးဘၣ်ဒီး သးပှၢ်ကံဒဲးထီၣ်လၢကသ့ၣ်ဒီး အဝဲဖျိးဒီးလီၤ. လဲၤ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 တဲဝဲဒၣ်, လဲၤတုၤဝဲဒၣ်လၢအဝဲဒၣ် မဲာ်ပြီခိၣ် ယဲသိးထံအဝဲကျဲအိၣ်ဒီးဟီၣ်ခိၣ်သ့ၣ်န့ၣ်မး, ယဲယဲန့ၣ် အဝဲဒၣ်ဆၢထၢၣ်အိၣ်ဖဲန့ၣ်ဃဲ ဒီးတဲဝဲဒၣ် ဖဲအဆၢထၢၣ်အိၣ်တစိၢ်ဖိဘျီဒ်န့ၣ် အနၢ်ဝဲဟူ အနၢ်ဟူတၢ်ကလုၢ်သီၣ်တခါတဲဝဲ, ပှၤတဲဝဲကသ့ၣ်တဒုအံၤတဲဝဲဒၣ်, ဆၢထၢၣ်ဖဲဒီယုၢ်ဒီးယီၢ်မသံအဝဲဒၣ် ယဒံးယပျဲၢ်ကရၢသံလၢကၠီဒီး ထဲန့ၣ်တဘျီန့ၣ်ဒီး ကၠီသးဂ့ၤနၢ်ဟူဝဲဒီး ကၠီသးဂ့ၤကွၢ်လီၤဒီးထံၣ်ဝဲလၢတၢၢ်တဖျၢၣ်ဒီး ပှၤကၠီသးဂ့ၤ အဝဲပဒ့ၣ်ဂ့ၤ အဝဲမၢအကသ့ၣ်န့ၣ် ဟးက့ၤလၢတၢ်ကပၤထဲတစဲးဖိဘျီဒီး တၢၢ်စီၤပၤတဖျၢၣ်န့ၣ် အတဲန့ၣ် ကၠီသးဂ့ၤန့ၣ် တဲဒၣ် တဲ ပှၤကညီတဂၤဧၢ တဲဝဲ နသးဂ့ၤဒိၣ်မးလီၤ တဲဝဲဒၣ်, ခီဖျိလၢ နမၢကသ့ၣ်တဒုန့ၣ် အသုးက့ၤလၢတၢ်ကပၤထံးဘျီဒ်န့ၣ် ပဝဲ ဒီးပဒံၣ်ပဖိသ့ၣ်တဖၣ်ဒီး ပူၤဖျဲးဝဲဂ့ၤဂ့ၤဘၣ်ဘၣ်လီၤ တဲဒၣ်, ဒီးခါဆူမဲာ်ညါ နမ့ၢ်လီၤဘၣ်တၢ်ကီတၢ်ခဲန့ၣ်ဒီး တဲဝဲဒၣ် ယုာ်ထီၣ်ဘၣ်သးမံၤ တဲဒၣ်, ထဲန့ၣ်ဒီး သးကတုၤလၢနအိၣ်တဘျီဃီလီၤ တဲဒၣ်, သးကမၤစၢၤဒီးဖဲအသ့လီၤ တဲဒၣ်, ဒီးဖဲန့ၣ်ဝံၤန့ၣ် တဲဒၣ် အဝဲမၤစၢၤ အဝဲ မၤစၢၤဝဲဒၣ်တၢၢ်ခါန့ၣ်ဝံၤ တၢၢ်တဒူၣ်န့ၣ်ဝံၤဘျီဒ်န့ၣ်ဒီး တၢ်တဲဝဲလၢအဝဲစးထီၣ်လဲၤဒီးဆူညါလီၤ ဒီးတဲဒၣ် လဲၤလဲၤလဲၤထီၣ်ကစၢၢ်လီၤကလိ တဲဒၣ် ဃိၣ်ထံကျိထံကွၢ် ပှၢ်မုၢ်ကဒၢ တဲဝဲဒၣ် အဝဲလဲၤတုၤဝဲဒၣ်လၢပှၢ်ဖးဒိၣ်ဖးယိၣ်တဘ့ၣ်န့ၣ် တဲဒၣ်အဝဲ ထံၣ်ကၠိဃာ်ဝဲဒၣ်လၢကၠီဝါဃးတဘ့ၣ်န့ၣ်ဒီး ကၠီဝါဃးတဘ့ၣ်န့ၣ် တဲဒၣ် အဝဲကွံာ်လီၤဝဲဒၣ်အဖိသၢဘ့ၣ်န့ၣ်ဒီး အဝဲကွံာ်လီၤဝဲလၢဟံၣ်သ့ၣ်ခီၣ်ထံးန့ၣ် တဲဒၣ် ဖဲကၠီဝါဃးမိၢ်ပှၢ်တဘ့ၣ်န့ၣ် ကွံာ်လီၤအဖိန့ၣ်ဒီး တဲဝဲဒၣ် သုတကဲဘျုး သုတကဲဖှိၣ်ဘၣ် တဲဒၣ် ဟးထီၣ်ကွံာ်ဖဲအံၤန့ၣ် ဝဲခဲအံၤဒုးပှၢ် ယဃုန့ၢ်သုဆၣ်အီၣ်ဆၣ် သုဆၣ်အီၣ်တဘၣ်လၢၤဘၣ် တဲ သုအီၣ် သုအီၣ်ဆၣ် သုအီၣ်တၢ်အါတလၢ သုအီၣ်တၢ်ဒီး အီၣ်လုၢ်ကိၢ်လုၢ်ကပၤ တဲဝဲ သးဃုအီၣ် ထုးအီၣ်ဆၣ်ဒီးတဘၣ်လၢၤဘၣ် တဲဒၣ် ဟးလီၤကွံာ် တဲဒၣ် ဟးကွံာ် တဲဒၣ် ထိၣ်တဘ့ၣ်န့ၣ် အဝဲလီၤကတၢၢ်တဘ့ၣ်န့ၣ် အဝဲကွံာ်လီၤ ထိၣ်ကၠီဝါဃးတဘ့ၣ်န့ၣ်ဒီး အဝဲကွံာ်လီၤအဖိလၢသ့ၣ်ခီၣ်ထံးဃဲဘျီဒီး အဝဲတဘျုးန့ၣ် ဆံ ကဲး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 ဘျီဒီး တကနၣ်ဃုာ်အဖိလၢၤဘၣ် တဲဒၣ် ဒီးထဲန့ၣ်ဘျီန့ၣ်ဒီး ထိၣ်ဖိသၢဘ့ၣ်န့ၣ် တၢ်တဲဝဲလၢအဒံးဆံးဒုးတထီၣ်အါအါဒံးဘၣ် တဲဒၣ် ဒီးအဝဲသ့ၣ်သၢဘ့ၣ်န့ၣ် တဲထီၣ်ဝဲဒၣ် အိ တဲဒၣ် သးမိၢ်တဂၤအံၤဒီး လုၢ်ဒိၣ်ဒီးသးတကဲလၢၤဘၣ် တဲဒၣ် ခီဖျိလၢပသၢဘ့ၣ်ဒီး ပအီၣ်ပဆၣ်အါတလၢအဃိ ပမၤတသ့ဘၣ် တဲဒၣ် တၢ်မၤစၢၤတအိၣ်လၢၤဘၣ် တဲဒၣ် ပလီၤဒိၣ်ဒိၣ်မး ဒီးပကသံလီၤ တဲဒၣ် ဒီး ဖဲန့ၣ်အခါန့ၣ်ဒီး ဘၣ်လၢကၠီၤသးဂ့ၤဒီး လဲၤဘၣ်လၢအတီၤယဲဒီး အနၢ်ဟူဝဲယဲန့ၣ်ဘျီဒီး အဝဲလဲၤတုၤဘျီဒီး အကစၢ် ဒိသံလီၤဝဲဒၣ်အကသ့ၣ်တဒုန့ၣ်ဒီး ဒိသံအကသ့ၣ်တဒုန့ၣ်ဘျီဒီး အကစၢ် ဟ့ၣ်ဒီးဝဲဒၣ်လီၤကတၢၢ်ဖိသၢဘ့ၣ် ကၠီဝါဃးဖိသၢဘ့ၣ်န့ၣ်ဒီး ကၠီဝါဃးဒီးအီၣ်ဝဲဒၣ်ထိၣ်အဝဲ ထိၣ်ကၠီဝါဃးသၢဘ့ၣ်န့ၣ်ဒီး အကစၢ်အီၣ်ဝဲကသ့ၣ်တဒုန့ၣ် အီၣ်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 ဝဲတုၤလၢအဝဲအမူသူၣ်မူသးတစိၤဧါသ့ၣ်ဆိကမိၣ်ဒီး ထဲန့ၣ်တဘျီန့ၣ် အဝဲဒၣ်ကၠီဝါဃးဖိသၢ လီၤကတၢၢ်ဖိ ကၠီဝါဃးဒီး sorry ဒီး ကၠီဝါဃးဖိသၢဘ့ၣ်န့ၣ်ဒီး အတဲဘၣ်ကၠီၤသးဂ့ၤန့ၣ် တဲဝဲဒၣ် တၢ်ဘျုးလီၤ ပှၤကညီ တဲဝဲဒၣ် တၢ်ဘျုးဖးဒိၣ်ကံ တဲ ခီဖျိလၢနမၤစၢၤ ပှၤသၢဘ့ၣ်အဃိန့ၣ် တဲဒၣ် မုၢ်တနံၤလၢနဘၣ်လိာ်ဘၣ်တၢ်ကီတၢ်ခဲန့ၣ်ဒီး ယံာ်ထီၣ်ဘၣ်သးမံၤဒီး ထဲန့ၣ်တဘျီဒီး သးကမၤစၢၤနၤ တဲဝဲဒၣ် တသ့ဖဲအသ့န့ၣ် တဲဝဲ ဒီးကၠီၤသးဂ့ၤဒီး အဝဲထိၣ်ခံဘ့ၣ်သၢဘ့ၣ်ဒီး စံးဘျုးစံးဖှိၣ်အဘျီဒီး အဝဲစးထီၣ်လဲၤကဒီးအတၢ်လဲၤဒီးလီၤ. လဲၤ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  တဲဝဲဒၣ် ထဲန့ၣ်တဘျီန့ၣ် အဝဲလဲၤဒီးဘၣ်ကလၢတၢ်လီၢ်တတီၤန့ၣ် အဝဲကွၢ်ကၠီဝဲလၢတၢ်မဲာ်ညါန့ၣ် အဝဲထံၣ်ဝဲလၢပှၤကညီသ့ၣ်တဖၣ်န့ၣ် ပှၤစံၣ်ထီၣ်ထီၣ်စံၣ်လီၤလီၤ ဟးထီၣ်အလီၤဒီဒူၣ်ဒီထၢန့ၣ်တဲဒၣ် အဝဲကွၢ်ကၠီဝဲဒီး အဟၢ မ့ၢ်ပှၤကျါကမၤကီၢ်မနုၤလဲၣ်ဒီး အဝဲကွၢ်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 ဒီး ထံၣ်ဝဲဝ့ၢ်ဖးဒိၣ်တဖျၢၣ်န့ၣ် တဲဒၣ် ပှၤဟးထီၣ်လီၤဝဲသု တဲဝဲဒၣ်လၢဝ့ၢ်ပူၤန့ၣ် တဲဝဲဒၣ် ပှၤကစီၤပၤတဂၤန့ၣ် ရၤလီၤရံၣ်လံ ရၤလီၤလဲၣ် ဒီးပှၤဂီၤမုၢ်ဂီၢ်ပှၤလဲၤဒီး ပှၤ ဖဲန့ၣ်တဲဒၣ် ကၠီၤသးဂ့ၤန့ၣ် အဝဲထံၣ်ကၠိဝဲဒၣ် ပှၤပိာ်ခွါတဂၤတဲဝဲဒၣ် ပှၤပိာ်ခွါတဂၤဒီး ပှၤ အဝဲ သံကွၢ်ဝဲဒၣ် ကၠီသ့ၣ်ဧၢ သုဟဲဖဲမၤမနုၤလဲၣ်တဲဝဲ ဒီးအဝဲကၠီန့ၣ် တဲဝဲဒၣ် ခွါဧၢ တဲဝဲ ကစီၤပၤဟ့ၣ်လီၤတၢ်ကလုၢ်လၢ တၢ်ဆၢကတီၢ်ခဲခဲန့ၣ် တဲဝဲဒၣ် အကဖျီအဖိမုၣ်ဘၣ်လံ တဲဝဲ အဝဲခါလီၤကလုၢ်လၢ ပှၤပိာ်ခွါလၢအအဲၣ်ဒိးအဖျီအသးဒီး အဖိမုၣ်တဂၤလၢ်လၢ်န့ၣ် တဲဒၣ် ကဘၣ်မၤတၢ်လၢစီၤပၤန့ၣ် တၢ်လိၣ်ဘၣ် ကစီၤပၤအဖိမုၣ်န့ၣ်ဒီး တၢ်လိၣ်ဘၣ်န့ၣ် တဲသၢဘျီ မၤဝဲမ့ၢ်န့ၢ်န့ၣ် တဲဝဲဒၣ် ကဒ့ဒ့တဖျီဒီးအဖိမုၣ်န့ၣ်လီၤ တဲဝဲဒၣ်. အိ မ့ၢ်ဧါ ယၤန့ၣ်ဧါ တဲဝဲဒၣ်. ထဲန့ၣ်ဘျီန့ၣ်ဒီး ကၠီၤသးဂ့ၤန့ၣ် အလဲၤဃီၤဝဲဒၣ်ကွၢ်ကၠူၣ်ဝဲအူအုး ထံၣ်ဘၣ်နီၢ်ပၤမုၣ်ဖိတဂၤအုးအုး တဲဝဲ. နီၢ်ပၤမုၣ်ဖိတဂၤဒိၣ်ဒၣ်ဂ့ၤ ဂ့ၤသံဝါသံလီၤ တဲဝဲဒၣ်. ထဲန့ၣ်ဘျီန့ၣ်ဒီး ကၠီၤသးဂ့ၤဒီး တပျံၤတၢ်ဖုးတၢ်လၢၤဘၣ် ခီဖျိလၢ အဝဲထံၣ်ဘၣ်မုၣ်လူၤဖိဃံလၤတဂၤဘျီန့ၣ် တၢ်သူၣ်ပံၤသးဖုးန့ၣ် အလီၤမၢ်ကွံာ်ဝဲဒၣ်လီၤ တဲဝဲဒၣ်. ဖဲန့ၣ်တဘျီန့ၣ် အဝဲလဲၤဃီၤဝဲဒၣ်ဆူ ကစီၤပၤအိၣ်န့ၣ် ကစီၤပၤထံၣ်ဃီၤဘျီဒီး ကစီၤပၤတဲဝဲဒၣ် နဟဲမၤမနုၤဖဲလဲၣ် တဲဒၣ်. ဒီးကၠီၤသးဂ့ၤန့ၣ် တဲဝဲဒၣ် ခဲခဲန့ၣ် တဲဝဲဒၣ် နကဖျီနဖိမုၣ်လၢပှၤလၢအဲၣ်ဒိးဖျီသးဒီးနဖိမုၣ်တမ့ၢ်ဧါ တဲဝဲ. မ့ၢ်လီၤ ကစီၤပၤတဲဝဲဒၣ် တဲဝဲဒၣ် နမၤတၢ်လိၣ်ဘၣ်လၢသးဖိမုၣ်တဲဘၣ်နၤန့ၣ် နမၤဘျဲလၢပှဲၤန့ၣ် နီၢ်သၢဘျီန့ၣ် သၢဘျီန့ၣ်မ့ၢ်ဝံၤန့ၣ် တဲဒၣ် နမၤမ့ၢ်လၢထီၣ်ပှဲၤထီၣ်န့ၣ် သးဖိမုၣ်န့ၣ် ကအဲၣ်ဒိးနၤ ဒီးသးကဖျီဃုာ်ဒီးနၤလီၤ တဲဝဲ. မ့ၢ်အစီၤပၤလီၤတံၢ်လီၤ တဲဝဲ, အထိလဲၣ်ထိလဲၣ်လံ ထိအဲၣ်ဒိးစံးအ့ၣ်ဒီးလံဒီး ထိလဲၣ်ထိလဲၣ်ဝံၤဘျီဒီး ဖဲန့ၣ်ဘျီန့ၣ်ဒီး ကစီၤပၤန့ၣ် တဲဝဲဒၣ် အတုၤလီၤဝဲပသံးထူတဘိဒီး တုၤလီၤဝဲန့ၣ် တမ့ၢ်တုၤလီၤလၢထံကျိဘၣ် လၢကမၣ်ဘၣ် ဘၣ်တုၤလီၤဝဲဒၣ်လၢပီၣ်လဲၣ်ခံဒါန့ၣ် တဲဝဲဒၣ် လဲၤတုၤလီၤဝဲလၢပီၣ်လဲၣ်ခံဒါန့ၣ် အတဲဝဲ တဲန့ၢ်စီၤသးဂ့ၤန့ၣ် ကဲ တဲဝဲ ဃုက့ၤအဝဲပသံးတဘိဒီး နဃုက့ၤမ့ၢ်ဘၣ်န့ၣ် တဲဝဲ နမၤက့ၤထီၣ်န့ၣ် သးကဖျီနၤဒီးသးဖိမုၣ်လီၤ တဲဝဲ. ထဲန့ၣ်ဘျီန့ၣ်ဒီး စီၤသးဂ့ၤန့ၣ် မၤတဘၣ်ဘၣ်, အဝဲလဲၤလီၤလၢ အဝဲပီၣ်လဲၣ်ပူၤန့ၣ် ယူၤဘၣ်ယူၤ ယူၤဘၣ်ယူၤ ယူၤဒီဒီဒ်တဲဝဲဒၣ် ပှၤတထံၣ်ဘၣ်ဒီး ပသံးတဘိန့ၣ် ဒီးပှၤလၢအကွၢ်ကီတၢ်ကျါန့ၣ်ဒုး ကွၢ်ဝဲသူၣ်ကိၢ်သးဂီၤလၢအဝဲစီၤသးဂ့ၤအဂီၢ်ယဲ တဲဝဲဒၣ်. ထဲန့ၣ်ပှၤကွၢ်တကဲတကီဘျီ ပှၤကွၢ်ဒီးပှၤက့ၤတဂၤဝံၤတဂၤ တဂၤဝံၤတဂၤ က့ၤလၢကၠီ တဲဝဲ အိၣ်ဒ့ၣ်စီၤသးဂ့ၤတဂၤလီၤ. စီၤသးဂ့ၤဒုးအိၣ်ဖဲထံကၢၢ်ခိၣ်ဒီး အဝဲဆၢထၢၣ်လၢထံကၢၢ်ကပၤန့ၣ် အဝဲယူၤဝဲဒၣ် ယူၤဝဲတန့ၢ်ဒီး အဝဲဆိကမိၣ်တဘၣ်လၢၤဘၣ်, အဝဲဆ့ၣ်နီၤအိၣ်ဖဲထံကၢၢ်ခိၣ်န့ၣ် ဒီးအဝဲဆိကမိၣ်ထီၣ်ဝဲလံ, ပှၤတၢ်ဆၢကတီၢ်ဒုး ဒုးအိၣ်သးလံမုၢ် တဲဒၣ်, လၢသးကဘၣ်သံန့ၣ် တဲဒၣ်, ပှၤတဲသးကအိၣ်ဖဲအံၤတုၤလၢအဝဲဒၣ် ပှၤဟဲစံၣ်ညီၣ်သးလၢအသး တဲဝဲဒၣ်. ဖဲဆိကမိၣ်တၢ်တကီၢ်ခါန့ၣ် တဲဒၣ်, ယဲၢ်ဖိသၢဘိန့ၣ် ဟဲဖျါထီၣ်လံ တဲဝဲဒၣ်. ဟဲဖျါထီၣ်ဘျီဒီး အဝဲထံၣ်ဂီၤဝဲ ယဲၢ်သၢဘိဒီး အီ တဲဝဲ, ဘၣ်ဒီးသုသၢဘိန့ၣ်လီၤမုၢ် တဲဝဲဒၣ်. မ့ၢ်ခွါ တဲဝဲ, ခီဖျိလၢနဘျုးနဖှိၣ်လၢနမၤဂ့ၤပှၤလၢယၤအဃိန့ၣ်ဒီး ခဲခဲအံၤန့ၣ် သးမၤဘျုးမၤဖှိၣ်ဆၢက့ၤဒီးလီၤ တဲဝဲအံၤ, ပသံးတဘိလၢအဝဲဒၣ် ကစီၤပၤကွဲးလီၤန့ၣ် တဲဒၣ်, ဟံးန့ၢ်က့ၤဒီးက့ၤဟ့ၣ်က့ၤကစၢ်န့ၣ် တဲဝဲဒၣ်. ဒီးစီၤသးဂ့ၤန့ၣ် ဟံးန့ၢ်က့ၤပသံးတဘိဘျီဒီး အကစၢ်က့ၤဟ့ၣ်က့ၤစီၤပၤန့ၣ်လီၤ. ဒီးတၢ်တဲဝဲလၢအဝဲက့ၤဟ့ၣ်က့ၤပသံးန့ၣ် အဝဲမုၢ်လၢ်ဝဲလၢ စီၤပၤန့ၣ် အၢၣ်လီၤန့ၢ်ဝဲလၢယၤဂ့ၢ်ယဲသိးကဖျီအဖိမုၣ်န့ၣ်ဒီး အဝဲဆိကမိၣ်လၢတဘျီဒုးသးဖျီဘၣ်သးသးဒီး စီၤပၤဖိမုၣ်လံ တဲဝဲ. ဒီးတနာ်က့န့ၣ်ဒီး အတၢ်ဆိကမိၣ်န့ၣ် အကမၣ်တစဲးဖိလီၤ တဲဒၣ်. ထဲဖဲအဝဲက့ၤဟ့ၣ်ကဒါပသံးတဘိဆူစီၤပၤအအိၣ်န့ၣ် တဲဒၣ်, စီၤပၤဘၣ်ထီၣ်အသးလၢ ကစံးဘၣ်အီၤလၢ အမ့ၢ်အတမ့ၢ်ပှၤလၢအတီၤပတီၢ်တအိၣ်ဘၣ်မး. အဃိန့ၣ် စီၤပၤန့ၣ် တဲဝဲ တဲဒၣ်ဖိမုၣ်န့ၣ် ဒူအလိၤဒီးမၤကဒီးတၢ်မၤအသီတမံၤဘၣ် တဲဝဲ. ဒီးစီၤပၤဖိမုၣ်န့ၣ် အကွၢ်ဝဲတၢ်ပိာ်ခွါတဂၤ ပှၢ်ဆါမဲာ်ဆါနၢ် တဲဝဲဒၣ်. အဃိန့ၣ် ကစီၤပၤဖိမုၣ်န့ၣ် တဲဒၣ် နပိာ်ခွါတဂၤန့ၣ် တ့ၢ်သး သးကွၢ်တလိၤသးမဲာ်ဘၣ် တဲဒၣ်. ဒီးကစီၤပၤဖိမုၣ်န့ၣ် တဲဒၣ်အဝဲစီၤသးဂ့ၤန့ၣ်လီၤ. တဲဝဲသး အံၤတဲဝဲ သးဟဲကၠီၣ်ဝဲဒၣ်ဘ့ၣ်တမၣ်ဆံးဆံးဖိဒီး ဘ့ၣ်တမၣ်န့ၣ်ဆံးဆံးဖိလီၤ. ဘ့ၣ်တမၣ်ချံသဲ အဝဲသဲတဲာ်ဒီး သဲတဲာ်န့ၣ် ပှဲၤပှဲၤလီၤဒီးသဲတဲာ်န့ၣ် အဝဲဖှံပြံပြါဝဲဖဲနီၢ်ကျါနီၢ်လါဟ့ကျါန့ၣ် ဒီးတဲဒၣ်စီၤသးဂ့ၤန့ၣ် တဲဒၣ်အံၤ ထုကဒါက့ၤ အဝဲဘ့ၣ်တမၣ် ဘ့ၣ်တမၣ်ချံဒုၣ်အံၤ ထုဒိၣ်က့ၤဒါက့ၤလၢထံၣ်ပူၤန့ၣ် တဲဒၣ် လၢနနၤဃီဒီပုၢ်န့ၣ် နထုကဘၣ်ဝံၤတဲဒၣ်, မုၢ်မ့ၢ်ဟဲထီၣ် နချုးမုၢ်ဟဲထီၣ်ဒံးဘၣ်န့ၣ် သးမ့ၢ်ဟဲကွၢ်န့ၣ် ကဘၣ်ဝံၤတဲဝဲ, မ့ၢ်တဝံၤဘၣ်ဒီး နၤဒုး ပှၤကမၤသံနၤလီၤတဲဝဲဒၣ်. ပှၤထဲန့ၣ်တဘျီန့ၣ်ဒီး စီၤသးဂ့ၤဒီး တၢ်ကိၢ်တၢ်ဂီၤဘၣ်ကဒီးလံဒီး အဝဲမုၢ်ဟါလီၤဒီး အဝဲလဲၤဆ့ၣ်နီၤထု အဝဲအဘ့ၣ်တမၣ်ချံဒုၣ်န့ၣ် ထုမ့ၢ်ဒုၣ်လၢအထၢၣ်ပူၤန့ၣ်, နထုဒီနံၤအနံၣ် 10 သ့ၣ် ဘၣ်ယၤထုလၢာ်ဘၣ်လဲၣ်ဒီး ကနၣ်တၢ်သဲတဲာ်ဝဲန့ၣ် ဖးအါကံၣ်ဒီး တၢ်ဆံးဆံးဖိဝဲန့ၣ် ဒီးဝဲဖဲအကစၢ်ထုဝဲ အခါဒီးတဲဝဲဒၣ် ပှၤထုဝဲတလၢာ်ဘၣ်ဒီး ပှၤဘၣ်သးမံဒီး အဝဲဆိကမိၣ်ဒီးဝဲပှၤ တဘျီဒုးသးကသံဖဲလီၤသ့ တဲဝဲ သးကအိၣ်ခိးတုၤလၢမုၢ်ဟဲထီၣ်ဒီး ပှၤကဟဲစံၣ်ညီၣ်သံဒီးဝဲသး တဲဝဲ. အဝဲကစၢ်တီၢ်လီၤဒီးမံဒီး တီၢ်လီၤမံဘျီဒုးန့ၣ် ပှၤမံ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 ဆံးဆံးမီၢ်လၢသ့ၣ်ညါဘၣ်. အကၢ်မ့ၣ်ပ့ၢ်ထီၣ်ထံၣ်အုး, အထံၣ်ဝဲလၢအဝဲမ့ၢ်သမၣ်န့ၣ် အိၣ်ကသဲတဲာ်ပှဲၤပှဲၤ တဲဝဲဒၣ်, ပှဲၤသီသီလီၢ်လီၢ်န့ၣ်တဲဝဲ, မ့ၢ်မနုၤအဂၤလဲၣ် ဟဲမၤစၢၤယၤ, အဝဲကွၢ်တရံးကွၢ်တရီတထံၣ်တၢ်နီတမံၤ, အဝဲ ဒိၣ်စီၤပၤဒိၣ်န့ၣ် တဲဒၣ်ဝဲယၤလၢ တဲဝဲဒၣ် သးဟဲမၤစၢၤနၤ တဲဝဲ ခီဖျိလၢညါက့ၤန့ၣ် တဲဒၣ်နမၤစၢၤသးအဃိန့ၣ်, ခဲခဲန့ၣ် သးဟဲမၤစၢၤနၤန့ၣ်, သးကိးထီၣ်ဒီးသးတံၤသးပျဲၢ်န့ၣ် သးထွဲတပျၢ်ဃီန့ၣ် ပျး တဲဝဲဒၣ်, အံၤတဲဝဲ ပှဲၤလံနီၤ တဲဒၣ်တၢ်ဘျုးတၢ်ဖှိၣ်လၢနမၤစၢၤပှၤလၢညါက့ၤန့ၣ် တဲပတသံခဲလၢာ်ဘၣ်န့ၣ်, ခဲခဲန့ၣ် ယမၤဘျုးမၤဖှိၣ်က့ၤနၤလီၤ တဲဝဲဒၣ်, ပှၤစီၤသးဂ့ၤန့ၣ် စံးဘျုးစံးဖှိၣ်ဝဲဒၣ်ဒိၣ်စီၤပၤတဂၤန့ၣ် တတိၢ်န့ၣ်နီၤ, စံးဘျုးဝံၤစံးဘျုးက့ၤနီၤ, ဒီးတၢ်တဲဝဲဒၣ်လၢ မုၢ်ဝါထီၣ်မုၢ်ဟဲထီၣ်ဘျီန့ၣ် ကစီၤပၤဖိမုၣ်န့ၣ် ဟဲလီၤလၢအအိၣ်ဘျီန့ၣ်, ထံၣ်ဝဲလၢမ့ၢ်တမၣ်ချံသဲတဲာ်န့ၣ် အိၣ်က့ၤပှဲၤပှဲၤလီၤဒီး, ပှၤကစီၤပၤဖိမုၣ်န့ၣ် ကၠီၣ်ထံမသးယါန့ၣ်, ကၠီၣ်ထံသးဘျီဒီး, ပှၤအဝဲသးတမံဒံးဘၣ်န့ၣ် ထဲန့ၣ်ဘျီန့ၣ် အကၢ်တဲန့ၢ်ဒီးစီၤသးဂ့ၤန့ၣ် ကဲ တဲဝဲဒၣ်, နမၤဒုးခံခါဒုးလၢပှဲၤထီၣ်လံ တဲဝဲဒၣ်, အိၣ်ဒံးတခါန့ၣ် တဲဝဲဒၣ်, အိၣ်ဒံးတခါန့ၣ် နကဘၣ်ဃုန့ၢ်ယၤ တဲဒၣ်, သ့ၣ်ဘၣ်မူအသၣ်ထူ တဲဒၣ်, သ့ၣ်ဘၣ်မူအသၣ်န့ၣ်, သ့ၣ်ဘၣ်မူအသၣ်န့ၣ် ကဘၣ်မ့ၢ်လၢထူလီၤ တဲဒၣ်, ယဲန့ၣ်, ပှၤတဲဝဲ နဃုမ့ၢ်တဘၣ်ဘၣ်န့ၣ် ပှၤကမၤသံအီၤလီၤ တဲဝဲ. ပှၤထဲန့ၣ်ဘျီန့ၣ် စီၤသးဂ့ၤန့ၣ် အသးမံဘူထီၣ်လံဒီး ပှၤကတၢၢ်အံၤကဘၣ်မၤကဒီးဒ်လဲၣ်ဒီး ပှၤဝဲ မ့ၢ်ဆ့ၣ်ဒီး မၤတဘၣ်ဘၣ် အဝဲဘိၣ်ထီၣ်တၢ်ဘိၣ်တစဲးဖိ မ့ၤတစဲးဖိ ဟုသးတစဲးဖိ အသ့ၣ်ညါဘၣ်. အဝဲထိထီၣ်ခိၣ်လၢပှၢ်မုၢ်သီထိ အဝဲဒ် လွဲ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  လဲၤခီကစီၤပၤဝ့ၢ်န့ၣ် တဖျၢၣ်တဖျၢၣ် တဖျၢၣ်တဖျၢၣ် တဲဝဲဒၣ်. ဖျၢၣ်တဖျၢၣ်တဖျၢၣ်တဖျၢၣ်ဘျီဒီး ပှၤ တုၤဒီးလၢပှၢ်မုၢ်သီထိဖးလဲၢ်တဘ့ၣ်န့ၣ် ပှၤတၢ်ဘှံးတၢ်တီၤသးယဲဒီး တၢ်ဟးဒီဒီဒုးဒီဒီနၤန့ၣ် ပှၤ သူၣ်ဝံၤသးစ့ၤလီၤဘဲအီထံယဲဒီး အဝဲလဲၤအိၣ်ကဒုအီၤလၢသ့ၣ်ချၢၣ်ဖိတခိၣ်ဒီး အခီၣ်ထံးန့ၣ်ဃဲ ဖဲအဝဲဆ့ၣ်နီၤအိၣ်ကဒုဝဲအခါန့ၣ် တဲဒၣ် အကၢ်မံဒီးဘျီဒီး မံသပ့ၤဘၣ်သးဒီး မံသပ့ၤဘၣ်သးဘျီဒီး အဝဲတကၠိၢ်ဝဲန့ၣ် တၢ်သၣ်လီၤတ့ၢ်လၢ အသးဒီပှၢ်န့ၣ်ဖဲးတဲဝဲ အဝဲ တၢ်သၣ်လီၤတ့ၢ်ဘျီဒီး အဝဲဖုးဘျီဒီး အဝဲဂဲၤဆၢထၢၣ်ဘၣ် အဝဲထံၣ်ဝဲလၢတၢ်သၣ်ထူတဖျၢၣ်န့ၣ်, တၢ်သၣ်ထူတဖျၢၣ်န့ၣ် တဲဝဲ, မ့ၢ်ပဒၢတဂၤဟဲကွၢ်လီၤတၢ်လၢၤဒီး တဲဝဲ, အဝဲကွၢ်တရံးကွၢ်တရံးကွၢ်လၢတၢ်ဖီခိၣ် ထံၣ်ဝဲလၢစီၤဘၣ်ဃးဖိ သဲဘ့ၣ်လၢအကၢ်ဘၣ်စၢၤတ့ၢ်လၢညါက့ၤလၢအဝဲ ဒိသံလီၤအဝဲအသ့ၣ်ဒုဒီး ဒီးစီၤဘၣ်ဃးန့ၣ် တဲ ပှၤကညီန့ၣ် တဲစီၤသးဂ့ၤန့ၣ် တဲဝဲဒၣ်, အံၤ တဲဝဲဒၣ် ခီဖျိလၢညါက့ၤနဘျုးနဖှိၣ် ဒ်နအီလၢပှၤလၢနကသ့ၣ်န့ၣ်ဒုန့ၣ် တဲဒၣ်, ခဲခဲန့ၣ် အဝဲသ့ၣ်သ့ၣ်ညါလၢကစီၤပၤမၢန့ၣ်ဃုဒ်သ့ၣ်ဘၣ်မူအသၣ်န့ၣ်, ခဲခဲန့ၣ် သးဃုဘၣ်လံ တဲဝဲ သးဘၣ်ဃုကီၢ်ခီၣ်ခဲခဲန့ၣ် သးဘၣ်လဲၤယူၤယါတဲဒၣ် ပီၣ်လဲၣ်တဘ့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 ၣ်ဒီး အိၣ်ဒီးလၢပီၣ်လဲၣ်လၢကတၢၢ်လီၤ တဲဝဲဒၣ် ပှၤတဲ သးဘၣ်ဃုပှၢ်တဃဲၤလီၤ တဲဝဲအံၤ, ဟံးဒ်သ့ၣ်သၣ်တဖျၢၣ်အံၤဒီး က့ၤကၠီၣ်လၢစီၤပၤအိၣ်န့ၣ်တက့ၢ် တဲဝဲဒၣ်. ပှၤထဲန့ၣ်တဘျီန့ၣ် စီၤသးဂ့ၤဒီး အဝဲစံးဘျုးစံးဖှိၣ်ဝဲဒၣ်စီၤဘၣ်ဃးဖိသဲဘ့ၣ်န့ၣ် စံးဘျုးဝံၤစံးဘျုးက့ၤဒီး လၢအတၢ်ဆိကမိၣ်ဒီး တဘျီဒီး ကဒၢၣ်တဘျီလၢ်သ့ တဲဝဲ သးကဘၣ်က့ၤဟ့ၣ်ကဒါအံၤ ဒီးကစီၤပၤတဂၤအံၤလၢတၢ်သၣ်တဖျၢၣ်အံၤလီၤမး တဲဝဲ. ထဲန့ၣ်တဘျီန့ၣ် အဝဲဟူးထီၣ်ဒီးအဝဲဟဲက့ၤဒီးလီၤ. ဟဲက့ၤ ဟဲက့ၤ ဟဲက့ၤခီဒီးပှၢ်မုၢ်သီထိ တဘ့ၣ်တဘ့ၣ် တဘ့ၣ်တဘ့ၣ် ဟဲက့ၤခီဒီးကစီၤပၤဒိၣ်တဖျၢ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 ၣ် ယံာ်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 ဘျီဒီး အဝဲကၢ်ဟဲက့ၤတုၤဝဲဒၣ်ကစီၤပၤတဂၤလၢ အကဖျီဖိမုၣ်န့ၣ်ဒီး ဒီးစီၤသးဂ့ၤန့ၣ် ဝ့ၢ်န့ၣ်လီၤဒီး ထဲန့ၣ်တဘျီန့ၣ် အကၢ်က့ၤဟ့ၣ်လီၤက့ၤဝဲဒၣ် ကစီၤပၤလၢသ့ၣ်ဘၣ်မူအသၣ်တဖျၢၣ်န့ၣ်တဘျီဒီး ဒီးနီၢ်ဘၣ်မုၣ်ဖိန့ၣ် ပှၤထဲန့ၣ်တဘျီန့ၣ်ဒီး ကစီၤပၤဖိမုၣ်နီၢ်ဘၣ်မုၣ်ဖိန့ၣ် ကွၢ်လီၤတၢ်ပိာ်ခွါတဂၤန့ၣ် ပှၤ တၢ်ပိာ်ခွါတဂၤဒီး မ့ၢ်လၢသးဘူၣ်သးတီၢ်ဒီးအီၤလၢ်သ့ တဲဝဲ ပိာ်ခွါတဂၤဒီး တမ့ၢ်ပိာ်ခွါကလိကလၢ်ဘၣ်ဒီး ပိာ်ခွါ တမ့ၢ်ပှၤပိာ်ခွါမုၢ်ဆ့ၣ်မုၢ်ဂီၤဘၣ်ဒီး ထဲန့ၣ်တဘျီန့ၣ် နီၢ်ဘၣ်မုၣ်ဖိန့ၣ် အဲၣ်ဘၣ်ကဒါက့ၤ စီၤသးဂ့ၤလံ တဲဒၣ်. ဒီးသ့ၣ်အီၣ်ဝဲဒၣ်သ့ၣ်သၣ်န့ၣ် နီၢ်ဘၣ်မုၣ်ကိးလီၤဝဲခံက့ၤဒီး အအီၣ်ဝဲတၢ်ပိာ်ခွါန့ၣ်တက့ၢ်ဒီး တၢ်ဘါမုၣ်န့ၣ်အီၣ်တက့ၢ်. ဝံၤဘျီန့ၣ် သုးဘၣ်မူအသၣ်န့ၣ်ဒီး အဝဲအီၣ်သကိးဝဲခံဂၤန့ၣ် တဂၤတက့ၢ်. ဖဲန့ၣ်ဒီး စီၤပၤအဖိမုၣ်န့ၣ် အဲၣ်ဘၣ်က့ၤ အဝဲစီၤသးဂ့ၤဒီး အဝဲဒၣ်လၢသးတၢ်ဖျၢၣ်ဒီး အဲၣ်ဘၣ်က့ၤစီၤသးဂ့ၤဒီးလၢသးတၢ်ဖျၢၣ်လၢဘျီန့ၣ် အတမၢဃုဝဲတၢ်နီတမံၤလၢၤဘၣ်. ထဲန့ၣ်ဘျီန့ၣ်ဒီး ကစီၤပၤန့ၣ် ဒိးတ့ဒီးဖျီဒီးအဖိမုၣ်ဖဲန့ၣ်လံဒီး 7 နံၤ 7 နၤ တဲဝဲဒၣ် ဒိသံလၢကသ့ဧါ ဒိသံလၢကဆီသ့ၣ်ညါဘၣ်, ဒီးပှၤလၢခူလၢဝ့ၢ်န့ၣ် ဟဲညါဒီဒူၣ်ဒီထၢ တဲဝဲဒၣ်, ဟဲအီၣ်မိၢ်ဝဲန့ၣ် ပှၤအီၣ်မိၢ်ဝံၤဘျီဒီး ပှၤက့ၤတဂၤလၢဟံၣ်တဂၤလၢဃီဒီး အဝဲသ့ၣ်ခံဂၤန့ၣ် အိၣ်ဃုာ်အီၣ်ဃုာ်ဒီး အိၣ်ဘၣ်ဝဲတနံၤတသီသီ တနံၤတသီသီဒီး တၢ်တဲဝဲဒၣ်လၢကစီၤပၤတဂၤန့ၣ် တဲဝဲဒၣ် အသးပှၢ်သူၣ်က့သးပှၢ်ဒီးလံ တဲဝဲဒၣ်, ဘုထံဘုကိၢ်န့ၣ်တကဲလၢၤဘၣ် တဲဝဲဒၣ်, အိၣ်ဖဲန့ၣ်တယံာ်တမီၢ်ဘၣ်ဒီး ကစီၤပၤတဂၤန့ၣ် အဒၣ်သံဒီး အဒၣ်သံဘျီဒုဒီး အဝဲဒၣ် အမၢစီၤသးဂ့ၤဒီးအဖိမုၣ်န့ၣ် ထီၣ်က့ၤဝဲဒၣ်လၢအလီၢ်န့ၣ်လီၤ. အသ့ၣ်ထီၣ်က့ၤလၢအပၢ်အလီၢ်ဘျီဒီး ပှ့ၤဒီးပှ့ၤဒီးတၢ်မုာ်တၢ်ခုၣ်ဒီး ဟးမၤဘူၣ်ဝဲဒၣ်ပှၤဖှီၣ်ဖိယာ်ဖိဒီး မုၣ်ကမဲပှၤဂ့ၤ ဒီးပှၤလၢအီၣ်တအိၣ်အီတအိၣ်ဘၣ်ဒီး အသ့ၣ်ဟးမၤစၢၤဝဲ ဒ်န့ၣ်ဒီး တနံၤနံၤတသီသီ တနံၤနံၤတသီသီဒီး ထီၣ်ဖိဒိလံၤဒီးကတၢၢ်ဝဲဒၣ်န့ၣ်လီၤ. ဒီးတၢ်တဲတယုၢ်န့ၣ် ကတၢၢ်ဝဲဒၣ်ဖဲန့ၣ်လီၤ. ဒီပုၢ်ဒီဝဲၢ်ဒီး ဒီးပှၤလၢအဝဲ တ subscribe ဒံးဘၣ်သ့ၣ်တဖၣ်န့ၣ်ဒီး မ်ကလဲၤဟ့ၣ်ဂံၢ်ဘါ subscribe ဘၣ်တစဲးဖိဒီး ဟ့ၣ်ဂံၢ်ဘါအါပ့ၤမဲာ်ဒုးဒီး ဒီပုၢ်ဒီဝဲၢ်ဒီး အါပ့ၤမဲာ်ဒုး တၢ်တဲဒ်လီၤယဲလီၤဒီး ဒီးပှၤလၢအဟ့ၣ်ဂံၢ်ဘါယၤသ့ၣ်တဖၣ်ဒီး တၢ်ဘျုးဖးဒိၣ်လီၤဒီး ကဲနီၤ ဒီပုၢ်ဒီဝဲၢ်နီၤ တချုးလၢမၤကတၢၢ်ပူတဝီဒီး ယကတဲအါထီၣ်ဒီးတစဲးဖိနီၤ ဒီးတၢ်ဃဲၤပူဒီး ယကဟဲတဲလီၤ မ့ၢ်ဖဲလၢတသီသီလဲၣ်ဒီး တဲလီၤတံၢ်သုဒုးဘၣ်ဘၣ်နီၤ အိၣ်ခိးဒိကနၣ်ဘၣ်လၢတၢ်သးစူၤအပူၤနီၤ ဒီပုၢ်ဒီဝဲၢ် ဒီမိၢ်ဒီပၢ်ကိးဒံကိးဂၤဒဲးနီၤ ဃ့ကညးဘၣ်သုကိးဂၤဒဲးလီၤနီၤ ယကဟဲတဲန့ၢ်သုလီၤနီၤ ဖဲလၢတသီသီလဲၣ်ဒီး ယတဲသုတလီၤတံၢ်ဘၣ်နီၤ ယကမၤကတၢၢ်လၢ မ်ခရံာ်အိၣ်ဖျဲၣ်ကဟဲကၠီန့ၢ်သုလၢတၢ်သူၣ်ခုသးခု ဒီး တၢ်အဲၣ်တၢ်ကွံ တၢ်ဃူတၢ်ဖိးဒီး တၢ်ဘျုးကိးဒံကိးဂၤဒဲး မ်ယွၤဆိၣ်ဂ့ၤသုကိးဂၤဒဲး.